တၢ်အိၣ်ဝဲဒၣ်တဘျီ ဖိသၣ်ပိာ်မုၣ်ဖိ အသးအိၣ်ဝဲဒၣ် 3 နံၣ်တဂၤ အဒိးန့ၢ်ဘၣ်တၢ်ဆါ ဒီးဘၣ်လဲၤဒိးပၠးသးလၢတၢ်ဆါဟံၣ်န့ၣ်လီၤ. ကသံၣ်သရၣ်မၤကွၢ်အီၤ ဒီးစံးဝဲဒၣ်လၢအဒိးန့ၢ်ဘၣ်ဝဲဒၣ် သွံၣ်အတၢ်ဆါဒီးအလိၣ်ဘၣ်သွံၣ်လၢကဘၣ်တၢ်ဆဲးထူနုာ်အီၤလၢအနီၢ်ကစၢ်ပူၤန့ၣ်လီၤ. ဖိသၣ်ပိာ်မုၣ်ဖိအံၤ အိၣ်ဒီးအဝဲၢ်ပိာ်ခွါတဂၤ အသးအိၣ်ဝဲဒၣ် 5 နံၣ်န့ၣ်လီၤ. လၢညါတဘျီန့ၣ် ဖိသၣ်ပိာ်ခွါအံၤစ့ၢ်ကီးဒီးအဒိးန့ၢ်ဘၣ်သွံၣ်တၢ်ဆါ ဒ်အပုၢ်ပိာ်မုၣ်ဖိဒိးန့ၢ်ဘၣ်ဝဲတၢ်ဆါအံၤအသိးန့ၣ်လီၤ. ဘၣ်ဆၣ်သနာ်က့ဒီး လၢတၢ်လီၤလးအပူၤန့ၣ် ဖိသၣ်ပိာ်ခွါအံၤ ဘျါက့ၤဝဲဒၣ်လၢသွံၣ်တၢ်ဆါန့ၣ်လီၤ. ဖဲကသံၣ်သရၣ်သ့ၣ်ညါဝဲဒၣ်လၢ ဖိသၣ်ပိာ်ခွါအံၤ အဘျါက့ၤဝဲဒၣ်လၢသွံၣ်တၢ်ဆါအဃိသတးန့ၣ် အသွံၣ်န့ၣ်အိၣ်ဒီးသွံၣ်လၢအထီဒုၣ်ထီဒါဝဲဒၣ် တၢ်ဆါလၢအပုၢ်ပိာ်မုၣ်ဖိအနီၢ်ခိပူၤအံၤသ့န့ၣ်လီၤ. ကသံၣ်သရၣ်တဲပၠးန့ၢ်အီၤ လၢကဘၣ်ဟ့ၣ်လီၤအသွံၣ်ဆူအပုၢ်ပိာ်မုၣ်ဖိအအိၣ်န့ၣ်လီၤ. ဘၣ်ဆၣ်ဒီး ဖိသၣ်ပိာ်ခွါအံၤ အိၣ်ဒီးတၢ်ကနိးကစူၣ်တၢ်သးဒ့ဒီ ဘၣ်ဆၣ်သနာ်က့ဒီး လၢခံကတၢၢ်န့ၣ်စံးဝဲဒၣ်လၢ မ့ၢ်ယကဟ့ၣ်လီၤယသွံၣ် ဒ်သိးဒီးယပုၢ်ပိာ်မုၣ်ဖိ ကဘျါက့ၤလၢတၢ်ဆါအံၤဒီးကမူဝဲန့ၣ်လီၤ. ဖဲန့ၣ်ဒီးကသံၣ်သရၣ်သုးကျဲၤကတဲာ်ကတီၤလၢ ကဘၣ်တၢ်ထုးလီၤအသွံၣ် ဒီးကဘၣ်တၢ်ဟ့ၣ်ခီထၢနုာ်ကဒါက့ၤလၢအပုၢ်ပိာ်မုၣ်အအိၣ်န့ၣ်လီၤ. ဖိသၣ်ပိာ်ခွါအံၤမံနီၤဝဲဒၣ်လၢ လီၢ်မံခးဖဲအပုၢ်ပိာ်မုၣ်ဖိအလီၢ်ကပၤန့ၣ်လီၤ. ဘၣ်တၢ်ထုးထီၣ်သွံၣ် ဒီးဘၣ်တၢ်ဆဲးထူနုာ်ခီလဲကဒါက့ၤလၢအပုၢ်ပိာ်မုၣ်အအိၣ်န့ၣ်လီၤ. လၢတၢ်နံၣ်ကမှံအပူၤန့ၣ် အဝဲထံၣ်ဘၣ်ဝဲဒၣ်အပုၢ်ပိာ်မုၣ်ဖိအဘိးဘၣ်အလွဲၢ်တဖၣ် ဟဲအိၣ်ထီၣ်က့ၤဝဲန့ၣ်လီၤ. မ့မ့ၢ်လၢအဝဲတခီန့ၣ် အဘိးဘၣ်အလွဲၢ်လီၤဝါလီၤဘီထီၣ်ဘၣ်ဆၣ်ဒီး တၢ်နံၣ်ကမှံတဟါမၢ်ကွံာ်ဘၣ်. လၢခံကတၢၢ် အဝဲကွၢ်ထီၣ်ကသံၣ်သရၣ်ဒီး လၢတၢ်ကနိးကစူၣ်ပူၤန့ၣ် စံးဘၣ်ဝဲ, ယကဘၣ်သံခဲလၢာ်. ဖိသၣ်ပိာ်ခွါနၢ်ပၢၢ်ကမၣ်ဝဲလၢ မ့ၢ်ဟ့ၣ်လီၤအသွံၣ်ဆူပုၢ်ပိာ်မုၣ်ဖိအအိၣ်ဒီး အဝဲကဘၣ်သံန့ၣ်လီၤ. ဘၣ်ဆၣ်မ့ၢ်ဒၣ်တၢ်ဟံးထီၣ်အသွံၣ်တဆံးတက့ၢ်, ဒီးဘၣ်တၢ်ခီလဲထူနုာ်ဆူအပုၢ်ပိာ်မုၣ်ဖိအအိၣ် မ့ၢ်ဒ်သိးဒီး အဝဲအသွံၣ်န့ၣ် ကထီဒါမၤဘျါက့ၤဝဲဒၣ်အပုၢ်ပိာ်မုၣ်ဖိအသွံၣ်အတၢ်ဆါန့ၣ်လီၤ. လၢတၢ်အဲၣ်ဒိၣ်အဃိသတးဒီး ဖိသၣ်ပိာ်ခွါအံၤ ဟ့ၣ်လီၤဝဲဒၣ်အသွံၣ်ဆူအပုၢ်ပိာ်မုၣ်ဖိအအိၣ်, ဒ်သိးဒီးအပုၢ်ပိာ်မုၣ်ဖိအတၢ်ဆါကဘျါက့ၤဒီးကမူဝဲအဂီၢ်န့ၣ်လီၤ. ပထံၣ်ဘၣ်က့ၤ ဖိသၣ်ပိာ်ခွါအံၤအိၣ်ဒီးသးအတၢ်ဟ့ၣ်လၢကဟ့ၣ်လီၤအသွံၣ်ဆူအပုၢ်ပိာ်မုၣ်ဖိအအိၣ် မ့ၢ်ဒ်သိးကမူဝဲန့ၣ်လီၤ. ဘၣ်ဆၣ်သနာ်က့ဒီး အဝဲနၢ်ပၢၢ်ဝဲဒၣ်လၢ မ့ၢ်ဟ့ၣ်လီၤအသွံၣ်ဒီးအဝဲကသံန့ၣ်လီၤ. တမ့ၢ်ဒ်န့ၣ်ဘၣ်. လၢခံကတၢၢ်ဒီး ဖိသၣ်ပိာ်မုၣ်ဖိအံၤ အိၣ်ဆူၣ်ထီၣ်ကဒါက့ၤ အဝဲၢ်စ့ၢ်ကီးဒီး အိၣ်ဆူၣ်ထီၣ်ကဒါက့ၤဒီးအဝဲသ့ၣ်တဖၣ်န့ၣ် လၢတၢ်မူပူၤဒိးန့ၢ်ဘၣ်က့ၤဝဲဒၣ်တၢ်ဆိၣ်ဂ့ၤ, ဒိးန့ၢ်ဘၣ်ဝဲဒၣ်တၢ်သူၣ်ခုသးခု လၢအဝဲသ့ၣ်တၢ်အိၣ်မူခါဆူညါန့ၣ်လီၤ. ပမၤလိဟံးန့ၢ်ဘၣ်တၢ်အိၣ်မူတၢ်တိာ်မနုၤလဲၣ်. ပမၤလိဟံးန့ၢ်ဘၣ်တၢ်ဂ့ၢ်ဘၣ်ဃးဒီးတၢ်ဟ့ၣ်အဂ့ၢ်န့ၣ်လီၤ. ယိၤဟၣ်အဆၢဒိၣ် 3 အဆၢဖိ 16 ပာ်ဖျါဝဲ, ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါတဂၤဧိၤ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်န့ၣ်လီၤ. ပတၢ်အိၣ်မူပူၤ ပက့ၤဆိကမိၣ်လီၤက့ၤ ကစၢ်ယွၤဟ့ၣ်ပှၤတၢ်အါမးန့ၣ်လီၤ. ကစၢ်ယွၤဟ့ၣ်ပှၤတၢ်ထူးတၢ်တီၤ, ကစၢ်ယွၤဟ့ၣ်ပှၤတၢ်အိၣ်တၢ်ဆိး, တၢ်အီၣ်တၢ်အီ, တၢ်ကူတၢ်သိး, ကစၢ်ယွၤဟ့ၣ်ပှၤန့ဆၢၣ် သ့ၣ်ဧိၤဝၣ်ဧိၤကလံၤ တၢ်အိၣ်ဒီးပှၤသ့ၣ်တဖၣ်အါမး ပမ့ၢ်ရ့ၣ်ထီၣ်ဒွးထီၣ်က့ၤယွၤအတၢ်ဆိၣ်ဂ့ၤန့ၣ် အဒိၣ်ကတၢၢ်ဒုး မ့ၢ်ဒၣ်ယွၤဟ့ၣ်လီၤပှၤအဖိခွါကစၢ်ယ့ၣ်ၡူးခရံာ်န့ၣ်လီၤ. အဃိသတးဒီး လံာ်စီဆှံ ယိၤဟၣ်အဆၢဒိၣ် 3 အဆၢဖိ 16 န့ၣ် ပာ်ဖျါဝဲ ပကထံၣ်ဘၣ်ပတၢ်အိၣ်မူတၢ်တိာ် တၢတဘီန့ၣ်မ့ၢ်ဝဲဒၣ် ယွၤအတၢ်အဲၣ်တၢ်ဟ့ၣ်လၢ ဟ့ၣ်လီၤပှၤအဖိခွါကစၢ်ယ့ၣ်ၡူးခရံာ်န့ၣ်လီၤ. ခံမံၤတမံၤန့ၣ် ဒ်သိးဒီးပှၤဟီၣ်ခိၣ်ဖိသ့ၣ်တဖၣ် အသုတဟးဂီၤဒီး ကပူၤဖျဲးလၢတၢ်ဒဲးဘးအဂီၢ်န့ၣ်လီၤ. သၢဘီတဘီန့ၣ် ဒ်သိးဒီးပှၤဟီၣ်ခိၣ်ဖိသ့ၣ်တဖၣ်ကန့ၢ်ဘၣ်တၢ်မူထူယိာ်အဂီၢ်န့ၣ်လီၤ. ကစၢ်ယွၤဟ့ၣ်လီၤပှၤကစၢ်ယ့ၣ်ၡူးခရံာ်လၢပဂီၢ်န့ၣ် မ့ၢ်တၢ်လၢတၢ်ပှဲၤလၢနီၢ်ခိဒီးနီၢ်သး တကးဒံးဘၣ် တၢ်အိၣ်မူခဲအံၤတစိၤ ဒီးတၢ်အိၣ်မူတၢ်သံဝံၤအလီၢ်ခံ ပအိၣ်ဒီးယွၤအတၢ်အၢၣ်လီၤအီလီၤလၢမူခိၣ်ထးန့ၣ်လီၤ. ဒ်ပဒိးန့ၢ်ဘၣ်ယွၤအတၢ်ဆိၣ်ဂ့ၤ လၢအမ့ၢ်ဝဲဒၣ်ဖိခွါကစၢ်ယ့ၣ်ၡူးခရံာ် မ့ၢ်တၢ်လၢတၢ်ပှဲၤ ဒီးတကးဒံးဘၣ် နီၢ်ခိနီၢ်သးတၢ်ဆိၣ်ဂ့ၤအါမးအသိးန့ၣ် ယွၤအဲၣ်ဒိးဝဲဒၣ်လၢပကဟ့ၣ်ဆၢက့ၤတၢ်ဒ်လဲၣ်. တၢတမံၤန့ၣ် ပကဟ့ၣ်ဆၢက့ၤယွၤန့ၣ်လီၤ. ခံမံၤတမံၤန့ၣ် ပကဟ့ၣ်ဆၢက့ၤတၢ်လၢပှၤလၢဘၣ်ဃးဒီးပှၤ, ပှၤလၢပဃၢအဂီၢ်န့ၣ်လီၤ. ပကဟ့ၣ်ဆၢက့ၤတၢ်လၢယွၤဒ်လဲၣ်. ယွၤဃ့ပှၤတၢ်မနုၤလဲၣ်. တၢတဘီန့ၣ် ယွၤအဲၣ်ဒိးဝဲဒၣ်လၢပကဟ့ၣ်ဆၢက့ၤအီၤတၢ်နာ်န့ၣ်လီၤ. ဧ့ၤဘြံၤအဆၢဒိၣ် 11 အဆၢဖိ 6 စံးဝဲဒၣ်, မ့မ့ၢ်တၢ်နာ်တအိၣ်ဘၣ်ဒီးတၢ်ဘၣ်အသးတသ့ဘၣ်. အဂ့ၢ်ဒ်လဲၣ်, မ့ၢ်ပှၤလၢအဟဲဃီၤဆူယွၤအအိၣ် ဘၣ်နာ်လၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုးလၢပှၤလၢအဃုအီၤတဖၣ်န့ၣ်လီၤ. ယွၤအဲၣ်ဒိးလၢပကဟ့ၣ်ဆၢက့ၤအီၤတၢ်နာ်န့ၣ်လီၤ. ခံဘီတဘီ, ယွၤအဲၣ်ဒိးလၢပကဟ့ၣ်ဆၢက့ၤအီၤတၢ်ဒိကနၣ်န့ၣ်လီၤ. 1 ၡမူၤအ့လး အဆၢဒိၣ် 15 အဆၢဖိ 22 စံးဝဲ, ဒိကနၣ်တၢ်ဂ့ၤန့ၢ်တၢ်လုၢ်, ဒီးစူၢ်တၢ်န့ၣ်ဂ့ၤန့ၢ်သိဖါအသိးတက့ၢ်လီၤ. အဝဲန့ၣ်မ့ၢ်ဝဲဒၣ်ကစၢ်ယွၤလၢပကဟ့ၣ်ဆၢက့ၤအီၤလၢတၢ်ဒိကနၣ်န့ၣ်လီၤ. သၢဘီတဘီ, တၢ်အိၣ်မူလၢဘၣ်ယွၤအသး, ကစၢ်ယွၤဃ့ပှၤ ပကဟ့ၣ်ဆၢက့ၤအီၤတၢ်အိၣ်မူလၢဘၣ်ယွၤအသးန့ၣ်လီၤ. စီၤပီလူးပာ်ဖျါဝဲဒၣ်ဖဲရိမ့ၤအဆၢဒိၣ် 12 အဆၢဖိ 1 န့ၣ်လီၤ. မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်ဧၢ, ယဃ့ကညးသုလၢယွၤအတၢ်သးကညီၤတဖၣ်အဃိ, ဒ်သိးသုကပာ်သုနီၢ်ခိလၢတၢ်လုၢ်မုာ်စီဆှံ, တၢ်ဘၣ်ယွၤအသးလၢအမ့ၢ်သုတၢ်မၤအဂ့ၤအဘၣ်လီၤ. ကစၢ်ယ့ၣ်ၡူးပှ့ၤက့ၤပှၤလၢတၢ်ဒဲးဘးတၢ်သံအပူၤဝံၤဒီး သ့ဆိက့ၤပှၤလၢသွံၣ်စီဆှံ, ဒ်သိးပကဟ့ၣ်ဆၢက့ၤယွၤလၢတၢ်အိၣ်မူစီဆှံဒီး ယွၤတၢ်ဘၣ်အသးအဂီၢ်န့ၣ်လီၤ. တၢ်သၢမံၤအံၤ မ့ၢ်ပဟ့ၣ်ဆၢက့ၤတၢ်လၢယွၤလၢပတၢ်အိၣ်မူပူၤန့ၣ်လီၤ. ဖဲမးသဲအဆၢဒိၣ် 25 အဆၢဖိ 40 န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲစံးဝဲ, မ့ၢ်သုမၤဘၣ်ပှၤအဆံးကတၢၢ်တဂၤလၢယဒီပုၢ်ဝဲၢ်အကျါအံၤဒီး, မ့ၢ်သုမၤဘၣ်ယၤလီၤ. ကစၢ်ယ့ၣ်ၡူးခရံာ်စံးဝဲ, ပှၤအဆံးကတၢၢ်ဖိသ့ၣ်တဖၣ်န့ၣ်မ့ၢ်မတၤလဲၣ်. လံာ်စီဆှံပာ်ဖျါဝဲဒၣ်, ပှၤတမှံၤသ့ၣ်တဖၣ်, ပှၤအိၣ်ဘ့ၣ်ဆ့သ့ၣ်တဖၣ်, ပှၤဆူးပှၤဆါသ့ၣ်တဖၣ်, ပှၤအိၣ်လၢဃိာ်ပူၤသ့ၣ်တဖၣ်, ဒီးတကးဒံးဘၣ်စ့ၢ်ကီးဒီး ပှၤလၢအဆံးကတၢၢ်ဖိသ့ၣ်တဖၣ်လၢဘၣ်ကီဘၣ်ခဲဘၣ်ဃ့ၢ်မှံဟးဖျိး, မုၣ်ကမဲဖိဃဲသ့ၣ်တဖၣ်မ့ၢ်ဂ့ၤ, ပှၤလၢတသ့ၣ်ညါဒံးဘၣ်ကစၢ်ယ့ၣ်ၡူးခရံာ်သ့ၣ်တဖၣ်မ့ၢ်ဂ့ၤစ့ၢ်ကီးဒီး, မ့ၢ်ပှၤအဆံးကတၢၢ်ဖိသ့ၣ်တဖၣ်လၢပကဟ့ၣ်ဃီၤက့ၤအီၤ တၢ်လၢအိၣ်ဒီးပှၤသ့ၣ်တဖၣ်, အဒိၣ်ကတၢၢ် ပကဟ့ၣ်အီၤကစၢ်ယ့ၣ်ၡူးခရံာ်တၢ်သးခုကစီၣ်လၢ အအုၣ်က့ၤခီၣ်က့ၤပှၤဟီၣ်ခိၣ်ဖိ, အဟ့ၣ်လီၤဝဲဒၣ်တၢ်မူထူယိာ်, ဒီးအဟ့ၣ်လီၤဝဲဒၣ်တၢ်ဒဲးဘးအဘူးအလဲလၢသ့ၣ်ဖျၢၣ်ထူလိာ်တၢ်သးခုကစီၣ်အံၤ, မ့ၢ်လၢပကဘၣ်ဟ့ၣ်ခီဟ့ၣ်နီၤဆူ ပှၤလၢအလိၣ်ဘၣ်တၢ်မၤစၢၤ ပှၤလၢပဃၢသ့ၣ်တဖၣ်အဂီၢ်န့ၣ်လီၤ. ပကွၢ်ကဒါက့ၤ ဖိသၣ်ပိာ်ခွါဆံးဖိအိၣ်ထဲယဲၢ်နံၣ်တဂၤအံၤ, လၢတၢ်အဲၣ်ဒိၣ်အဃိသတးဒီး အဟ့ၣ်လီၤဝဲဒၣ်အသွံၣ်ဆူအပုၢ်ပိာ်မုၣ်ဖိအအိၣ်, မ့ၢ်ဒ်သိးဒီးအပုၢ်ပိာ်မုၣ်ဖိအသွံၣ်တၢ်ဆါကဘျါကွံာ်ဝဲဒၣ် တကမူဝဲအဂီၢ်န့ၣ်လီၤ. ဒ်န့ၣ်အသိး ယွၤအဲၣ်ပှၤဟီၣ်ခိၣ်ဖိသ့ၣ်တဖၣ် ဒီးအဟ့ၣ်လီၤဝဲဒၣ် ဖိခွါကစၢ်ယ့ၣ်ၡူးခရံာ် လၢကတူၢ်တၢ်ဒဲးဘးလၢပဂီၢ်, ဒီးကယိးထီၣ်ဝဲဒၣ်ပတၢ်ဒဲးဘးအထူၣ်စုညါ, ဒီးသ့စီကွံာ်ပတၢ်ဒဲးဘးသ့ၣ်တဖၣ်လၢအသွံၣ်စီဆှံဒၣ်ဝဲ, ဒီးပကဒိးန့ၢ်ဘၣ်တၢ်မူထူယိာ်အဂီၢ်န့ၣ်လီၤ. မၤသးဒ်န့ၣ်ဒီး ပဒိးန့ၢ်ဘၣ်က့ၤကစၢ်ယ့ၣ်ၡူးခရံာ်လၢပတၢ်အိၣ်မူပူၤ, ဒ်တၢ်အုၣ်က့ၤခီၣ်က့ၤကစၢ်တၢ်မူထူယိာ်ကစၢ်အသိးန့ၣ်, ပဝဲသ့ၣ်တဖၣ်စ့ၢ်ကီးဒီး ပကကဲထီၣ်ပှၤလၢအဟ့ၣ်ဆၢက့ၤတၢ်န့ၣ် မ့ၢ်တၢ်လၢအရ့ဒိၣ်န့ၣ်လီၤ. ပကဟ့ၣ်ဆၢက့ၤတၢ်ဆူယွၤ, ဒီးပကဟ့ၣ်ဆၢက့ၤတၢ်ဆူပှၤလၢပဃၢအဂီၢ်န့ၣ်လီၤ. ပကဟ့ၣ်ဆၢက့ၤတၢ်ဆူယွၤလၢ တၢ်နာ်တၢ်ဒိကနၣ် တၢ်ပိာ်ထွဲမၤထွဲ တၢ်အိၣ်မူမၤလၤကပီၤကစၢ်ယွၤအကလုၢ်ကထါ, ဒီးအိၣ်မူကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်န့ၣ်လီၤ. ဒ်န့ၣ်အသိးစ့ၢ်ကီးဒီး ပကဟ့ၣ်ဆၢက့ၤတၢ်လၢ တၢ်အဲၣ်, တၢ်ဆီၣ်လီၤသး, တၢ်မၤဂ့ၤတၢ်, မ့ၢ်ဒ်သိးဒီးယွၤအလၤကပီၤကအိၣ်ဖျါထီၣ်လၢပတၢ်အိၣ်မူပူၤန့ၣ်လီၤ. ကစၢ်ယ့ၣ်ၡူးခရံာ်စံးဝဲဒၣ် ပှၤလၢအမၤဘၣ်ပှၤအဆံးကတၢၢ်ဖိသ့ၣ်တဖၣ်န့ၣ် မၤဘၣ်ယၤအသိးန့ၣ် တၢ်လၢအအိၣ်ဒီးပှၤ ပဒိးန့ၢ်ဘၣ်တၢ်ဆိၣ်ဂ့ၤသ့ၣ်တဖၣ်န့ၣ် မ်ကကဲထီၣ်တၢ်ဘျုးတၢ်ဆိၣ်ဂ့ၤ, မ်ပကကဲထီၣ်ပှၤလၢအဟ့ၣ်ဆၢက့ၤတၢ်ဆူ ယွၤအဘီအမုၢ်တၢ်သးခုကစီၣ်အဂီၢ်န့ၣ် မ့ၢ်ပတၢ်အိၣ်မူတၢ်တိာ်လၢပအိၣ်မူလၢဟီၣ်ခိၣ်ချၢအံၤန့ၣ်လီၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. တၢ်ဘျုး.